ဟါလၢအဂ့ၤ ကညီတဝၢ Regina ကိးဒံနီၢ်ဂၤဒဲး တဟါညါအံၤ ပအဲၣ်ဒိးဘိးဘၣ်သ့ၣ်ညါ တၢ်ဂ့ၢ်ဘၣ်ဃးဒီးပှၤကညီကျိာ်ကၠိလၢဝ့ၢ် Regina အဝဲ ဖဲလၢတၢ်ကီတၢ်ခဲဒီးတၢ်ဃံးတၢ်စ့ၤကတီၢ်န့ၣ် ကၠိအါဖျၢၣ် လၢပပှၤကညီကျိာ်ကၠိမ့ၢ်ဂ့ၤ, လၢကလုာ်ဂၤကၠိမ့ၢ်ဂ့ၤ, ဘၣ်တၢ်ပတုာ်ဝဲအီၤ ခဲလၢာ်ဃၣ်ဃၣ်န့ၣ် ခဲလၢာ်တခဲလၢာ်ဘၣ် တနီၤကျါဒုးရၢဝဲ, တနီၤကျါဒုးရၢဝဲဖးန့ၢ်ညါ, တနီၤကျါဒုးတၢ်ကီတၢ်ခဲဒ်သိးပှၤန့ၣ်ကအိၣ်ဒီး တနီၤကျါန့ၣ်ဆိတ့ၢ်ကွံာ်ဝဲန့ၣ်အိၣ်, ဒီးပဝဲစ့ၢ်ကီးန့ၣ်က့ ပကဆိတ့ၢ်ဟီ အဃိသတးဒီး ဖဲတသ့ဖဲသ့ဒီးပဂုာ်ကျဲးစၢး ဒီးပမ့ၢ်ဘၣ်တဲန့ၣ် ပဃ့ဝံသးစူၤဘၣ်ကၠိဖိမိၢ်ပၢ်သ့ၣ်တဖၣ် ဒီးပှၤတဝၢကိးဒံနီၢ်ဂၤဒဲး ကၠိသရၣ်သ့ၣ်တဖၣ်လီၤဂာ်လၢ ပဝဲသ့ၣ်တဖၣ်ပ force တၢ်ဆူၣ်ဒိၣ်မးလၢ ပကစးထီၣ်ကဒါက့ၤပကၠိ ဒီးပဃ့ဝံသးစူၤ ပတၢ်ဆီၣ်သခူသ့ၣ်တဖၣ်မ့ၢ်ဆူၣ်တလၢဒီး ပဃ့ဝံသးစူၤလၢပှၤလၢအတူၢ်ဘၣ်တၢ်သ့ၣ်တဖၣ်ဒီး ကတဲကျၢၤပှၤသ့ ဒီးဟ့ၣ်ကူၣ်ဟ့ၣ်ဖးပှၤသ့န့ၣ်လီၤ. ဖဲလၢတၢ်ကီတၢ်ခဲဆၢကတီၢ်ဒီး ပ force ဝဲဒၣ်ပပှၤကလုာ်လၢ ကမၤလိက့ၤဝဲဒၣ်အကျိာ်အဃိသတးန့ၣ်ဒီး မ့ၢ်ဆူၣ်တလၢဘၣ်တခီဒီးသုဆဲးကျၢပှၤသ့န့ၣ်လီၤ. ဒီးပတဲလၢ ပပှၤကညီကျိာ်ကၠိန့ၣ် နံၣ်လၢကဟဲန့ၣ် ဘၣ်သ့ၣ်သ့ၣ် ပပှၤကဒုးမၤလိပှၤလၢကၠိတီၢ်ပူၤလီၤ. ဘၣ်ဆၣ်သနာ်က့န့ၣ် ဖဲလၢမဟါဂီၤတနံၤန့ၣ် အဝဲဒၣ်တၢ်ကစီၣ်ဟဲကဒီးလၢခီပညီ ဘၣ်ဃးလၢပှၤကၠိဖိသ့ၣ်တဖၣ်န့ၣ် ဘၣ်သ့ၣ်လၢ ကမၤလိက့ၤတၢ်လၢ online class ဒ်သိးလၢပမၤတ့ၢ်အံၤလီၤမ့ၢ်နီၤ. ဘၣ်မနုၤဃိလဲၣ် ခဲအံၤန့ၣ် ပှၤတၢ်ဆူးတၢ်ဆါသ့ၣ်တဖၣ်န့ၣ် အါထီၣ်ဒီးပှၤဖိသၣ်လၢအဘၣ်သ့ၣ်တဖၣ်န့ၣ် အနီၣ်ဂံၢ်အါထီၣ်အါဒိၣ်မးလၢ Regina ပူၤ အဃိသတးန့ၣ် နံၣ်လၢကဟဲနာ်က့န့ၣ် ဘၣ်သ့ၣ်သ့ၣ်ပကဆဲးသိၣ်လိတၢ်လၢ online ပူၤလၢ Zoom အပူၤန့ၣ်လီၤ. ဒီးတၢ်ကစီၣ်အမုာ်တခါလၢ ပမၤလိတၢ်လၢ Zoom အပူၤန့ၣ် ပသရၣ်မုၣ်အကျါတဂၤတဲဝဲဒၣ်လၢ မၤလိတၢ်လၢ Zoom ပူၤန့ၣ် မုာ်ဒိၣ်မး, သးပှၢ်န့ၣ် ဖးလံာ်ဘၣ်ထီၣ်လံ, အဝဲမၤဝဲကအိၣ်ဖဲ 2 လါတီၢ်ပူၤ, သးပှၢ်ကၠိဖိန့ၣ် မၤလိလံာ်န့ၣ်ဘၣ်ထီၣ်လံ, ဒီးလၢသးဂီၢ်နာ်က့န့ၣ် ပဲာ်ပာ်ဆံးဒိၣ်မး သးတလိၣ်လၢသးလဲၤလၢကၠိပူၤဘၣ်, အိၣ်ဒၣ်လၢတနွံတဘျီဒီးသးသိၣ်လိသးပှၢ်ကလုာ်ဒီးသးပှၢ်ကၠိဖိဒီးသးအိၣ်လၢဒၢးပူၤ, ဒီးသးသိၣ်လိကၠိဝဲန့ၣ်လီၤ. ဒီးအဝဲသ့ၣ်သးခုလၢ သိၣ်လိဘၣ်တၢ်လၢ online ပူၤန့ၣ်လီၤ. ဒီးတၢ်သိၣ်လိလၢ online ပူၤဒ်အံၤန့ၣ် အဝဲ နံၣ်လါကဟဲန့ၣ် ပဆိကမိၣ်လၢကဘၣ်သ့ၣ်ကလဲၤသးဒ်အံၤလီၤ. ဒီးပပှၤကလုာ် ပပှၤကညီလၢအိၣ်ရၤလီၤသးလၢကီၢ် Canada ပူၤမ့ၢ်ဂ့ၤ ကီၢ်ဂုၤကဂၤမ့ၢ်ဂ့ၤ, မ့ၢ်ထံၣ်ဘၣ်တၢ်ကစီၣ်ဝဲအံၤဒီး မ့ၢ်အဲၣ်ဒိးမၤလိပှၤကလုာ်န့ၣ် ပပှၤကလုာ်ပှၤကညီကျိာ်န့ၣ် ကျဲအဂၤမ့ၢ်တအိၣ်ဘၣ်န့ၣ် သုဟဲ join ပှၤသ့လီၤ, သုဟဲမၤလိတၢ်လၢပကၠိသ့လီၤ. ပအိၣ်ဒီးပသရၣ်မုၣ် ပသရၣ်သ့ၣ်တဖၣ်, ဒီးပသရၣ်သရၣ်မုၣ်သ့ၣ်တဖၣ်န့ၣ် မ့ၢ်ပှၤလၢအအိၣ်ဒီးကံၢ်စီန့ၣ် ပတဲသ့လီၤ. သိၣ်လိဘၣ်တၢ်လၢဒဲကဝီၤပူၤ တဘျုးနံၣ်တဘျုးလါ ပသရၣ်မုၣ်ဒီးတနီၤကျါန့ၣ် ဖျိထီၣ်ကၠိ မၤလိဘၣ်တၢ် ဒ်သိးအဝဲပသရၣ်မုၣ်ကံၢ်မဲ အဝဲမၤလိဘၣ်တၢ်ဒီးလၢထံချၢကီၢ်ချၢ ဒီးအဝဲမ့ၢ်ပှၤပတီၢ်ဖးထီ ဒီးအဝဲဟ့ၣ်လီၤသးလၢ ပှၤကလုာ်အတၢ် မၤလိဘၣ်ပှၤကလုာ်ပှၤကညီကျိာ်န့ၣ် အဝဲဟ့ၣ်လီၤသး မ့ၢ်ပှၤသးစၢ်ဟ့ၣ်လီၤသးလၢလၢဆံးဆံးလီၤ. အဃိသတးန့ၣ်ဒီး ပှၤလၢအမ့ၢ်သးဆူၣ်လၢ မၤလိပှၤကညီကျိာ်န့ၣ် join ပ class အဒီး လီၤဆီဒၣ်တၢ်ပှၤလၢအဒိၣ်တုာ်ခိၣ်ပှဲၤလၢ grade 12, grade 10 သ့ၣ်တဖၣ်န့ၣ် ပသရၣ်မုၣ်နီၢ်ကံၢ်မဲ အဝဲအိၣ်စ့ၢ်ကီးဒီးတၢ်ရဲၣ်တၢ်ကျဲၤလၢအဝဲသ့ၣ်အဂီၢ် လီၤလီၤဆီဆီ, တမ့ၢ်ထဲလၢမၤလိပှၤကညီကျိာ်ဘၣ် လၢအဝဲဒၣ် လၢတၢ်ဆီၣ်ထွဲတၢ်ဟ့ၣ်ကူၣ်ဟ့ၣ်ဖးလၢကထီၣ်ဆဲးကၠိခါဆူမဲာ်ညါခိအဂီၢ်စ့ၢ်ကီး အဝဲအိၣ်ဒီးတၢ်ရဲၣ်တၢ်ကျဲၤလၢကဟ့ၣ်ကူၣ်ဟ့ၣ်ဖးဒီးဆီၣ်သခူထီၣ်လိာ်သးလၢ ကမၤလိဘၣ်တၢ် ကဆဲးမၤလိဘၣ်တၢ်ခါဆူမဲာ်ညါခီ အဂီၢ်လၢ ကၠိဒိၣ်ကၠိထီအဂီၢ်န့ၣ်လီၤ. အဃိသတးဒီး ပှၤလၢအဲၣ်ဒိး join သ့ၣ်တဖၣ်ဒီး join သ့လီၤ. ပမၤစၢၤပပှၤကလုာ်လၢတၢ်ဂုၤတၢ်ဂၤတသ့နီတမံၤဘၣ်. သ့ဒၣ်တမံၤလၢပမၤလိက့ၤပပှၤကလုာ်ပှၤကညီကျိာ်, ပသရၣ်မုၣ်န့ၣ်အိၣ်ခဲလၢာ်န့ၣ်အိၣ်ဝဲဒၣ် သၢဂၤလွံၢ်ဂၤ, အဃိသတးဒီး သရၣ်မုၣ်နီၢ်ကံၢ်မဲ သရၣ်မုၣ်အဝဲဒၣ် ဟဲနံၣ်သီ ဒီးသရၣ်မုၣ် Priscilla ဒီးပလိၣ်ဘၣ်အါထီၣ်သရၣ်တဂၤဒံး, အဝဲပ class န့ၣ်ခဲန့ၣ် ပှၤလီၤဟိဝဲဒၣ်တ class မး, အသရၣ်ပဃုတဘၣ်ဒံးဘၣ်, အဃိသတးန့ၣ် ပှၤလၢသးဆူၣ်ဒီးသ့ၣ်ညါသ့ၣ်တဖၣ်ဒီးသုဆဲးကျၢယၤဒီး ပကမၢသုသိၣ်လိစၢၤပှၤတၢ်, ဒီးတသ့ဖုသ့န့ၣ် ပကဆီၣ်ထွဲမၤစၢၤစ့ၢ်ကီးကၠိသရၣ်သ့ၣ်တဖၣ်လီၤ. ပအိၣ်ဒီးတၢ်ရဲၣ်တၢ်ကျဲၤ လၢလၢပှဲၤပှဲၤလီၤ. တသ့ဖုသ့ ပကထဲးဂံၢ်ထဲးဘါ လၢအဂ့ၤကတၢၢ် ဒီးကၠိသရၣ်သ့ၣ်တဖၣ်န့ၣ် တမ့ၢ်လၢသိၣ်လိ free တၢ်ဘၣ်. တသ့ဖုသ့ဒီး ပကဆီၣ်ထွဲမၤစၢၤလၢအဂ့ၤကတၢၢ်န့ၣ်လီၤ. ပကၠိန့ၣ် ဘၣ်တၢ်ဆီၣ်ထွဲမၤစၢၤပှၤလၢ Saskatchewan Organization of Heritage Language အတၢ်ဆီၣ်ထွဲမၤစၢၤသ့ၣ်တဖၣ်န့ၣ် မ့တမ့ၢ်တၢ်လၢတၢ်ပှဲၤလၢပပှၤကၠိသရၣ်အဂီၢ်သနာ်က့န့ၣ် ကဲဘျုးထီၣ် ကဲထီၣ်တၢ်ဂံၢ်တၢ်ဘါဖးဒိၣ် တဝးမးတကးဘၣ် ပဟ့ၣ်ပပှၤကၠိသရၣ်အလဲၣ်န့ၣ် ဟ့ၣ်န့ၢ်ပှၤဖးညါအဃိသတးန့ၣ် တသ့ဖုသ့န့ၣ် ပထဲးဂံၢ်ထဲးဘါဒီး ပမၤပှဲၤထီၣ်က့ၤသ့လီၤမ့ၢ်နီၤ. အဃိသတးန့ၣ် ပှၤလၢအဲၣ်ဒိး join အဲၣ်ဒိးကဲထီၣ်ပကၠိသရၣ်သ့ၣ်တဖၣ်န့ၣ် ဆဲးကျၢပှၤ တလိၣ်ဘၣ်လၢအိၣ်လၢ Regina ပူၤဘၣ် အိၣ်လၢထံဂၤကီၢ်ဂၤဒၣ်လဲာ်သ့န့ၣ်လီၤ. အဝဲပမၤစၢၤပပှၤကလုာ် အဝဲအံၤ ပကျိာ်ပကျါန့ၣ် အမ့ၢ်ဝဲဒၣ် အဆံးခါဖးဒိၣ်တခါလၢ ပပှၤကလုာ်ကအိၣ်မူအဂီၢ်န့ၣ်လီၤ. ပပှၤကလုာ်န့ၣ် ပှၤတနီၤထံၣ်လၢကမ့ၢ်ကလုာ်လၢအဖးဒိၣ်လီၤ. ဘၣ်ဆၣ်သနာ်က့ ဖးဒိၣ်ဖးဆံးအပတသ့ၣ်ညါဘၣ်ဆၣ်န့ၣ် ပမ့ၢ်ကွၢ်လၢ တၢ်အိၣ်သးခဲခဲန့ၣ် ပပှၤကလုာ်အကျိာ်အကျါန့ၣ် ကဲထီၣ်တၢ်သးအုးဖးဒိၣ်လံ, ကဲထီၣ်တၢ် ပဘၣ် pay attention ဖးဒိၣ်လံ ဘၣ်မနုၤဃိလဲၣ်, ပပှၤကလုာ်သ့ၣ်တဖၣ်န့ၣ် တနၢ်ပၢၢ်လၢကျိာ်ဘၣ်. ဖဲလၢပပှၤခိၣ်ပှၤနၢ်သ့ၣ်တဖၣ် ကတဲလီၤတၢ်လၢအကစၢ်ကျိာ်ဒၣ်လဲာ်န့ၣ် တဲက့ၤဝဲတယာ်က့ၤဝဲတဘၣ်လၢၤ ဘၣ်မနုၤဃိလဲၣ်, မ့ၢ်တဲလၢ ပကျိာ်န့ၣ် ပှၤနၢ်ပၢၢ်အီၤစှၤဒိၣ်မး, ပှၤလၢအနၢ်ပၢၢ်ဝဲအါန့ၣ် အါတက့ၢ်လၢကလုာ်ဂၤကျိာ်လံ. အဃိသတးန့ၣ် ဝံသးစူၤ ပပှၤကလုာ်ပှၤကညီဖိသ့ၣ်တဖၣ် လၢ Regina မ့ၢ်ဂ့ၤ ဝ့ၢ်ဂၤမ့ၢ်ဂ့ၤ လၢတၢ်ကီတၢ်ခဲဆၢကတီၢ်ဒီး ကၠိသုပှၤကလုာ်အကၠိမ့ၢ်ပတုာ်သးန့ၣ် သုမ့ၢ်အဲၣ်ဒိးယွၤပပှၤကလုာ်ပပှၤကညီကျိာ်လၢ ဝ့ၢ် Regina န့ၣ် သုယွၤသ့န့ၣ်လီၤ. ပပှၤကညီကျိာ်လၢ Regina န့ၣ် ပတီၢ်န့ၣ် ပသိၣ်လိတုၤလၢ လွံၢ်တီၤအပတီၢ်န့ၣ်လီၤ. KG A KGB တတီၤခံတီၤသၢတီၤဒီးလွံၢ်တီၤ. အဃိသတးဒီး ခဲအံၤန့ၣ် ပလိၣ်ဘၣ်ကၠိသရၣ်တဂၤလၢကသိၣ်လိဝဲဒၣ် KGB, KGB ခီပညီ KGA ခီပညီ လၢအထီဒီးန့ၣ်ဒံးဝဲဒၣ် ပှၤလၢအမၤလိတၢ် အကွဲးဝဲဖးထီၣ် သးကဘါထီၣ်ညီကယဲၢ်တဒုန့ၣ် အဝဲ ပလိၣ်ဘၣ်ကၠိသရၣ်တဂၤန့ၣ် ပပှၤကၠိဖိန့ၣ်အိၣ်ခိးလိာ်သးလံ, ကအိၣ်ဂၤ 10 ဘျဲၣ် 20 ညါအဃိသတးန့ၣ် ပကၠိသရၣ်တအိၣ်ဒံးဘၣ်အဃိသတးန့ၣ် ဝံသးစူၤပှၤလၢအချုးအသ့အညီသ့ၣ်တဖၣ်ဒီး ပကဆီၣ်ထွဲမၤစၢၤဒီး ပကကဲထီၣ်ဘၣ်ကၠိသရၣ်လၢအဝဲသ့ၣ်အဂီၢ်န့ၣ်လီၤ. အဃိသတးန့ၣ် ပတၢ်သိၣ်လိလၢ online န့ၣ် တစိဘၣ်, ပ review က့ၤဒီးပှၤလၢကၠိသရၣ်ဒီး ပပှၤကၠိဖိသ့ၣ်တဖၣ်န့ၣ် အဝဲ တသ့ဖုသ့န့ၣ်ကြၢးကစီဒီလီၤ. ဒ်ပဆၢဒီးပမုၢ်လၢ်အသိးန့ၣ် လၢထီၣ်ပှဲၤထီၣ်ကစီဒီလီၤ. ပမၤခဲခဲလၢလီၤလီၤဆဲးဒ်တနံၣ်ညါအံၤ နံၣ်လါကဟဲနာ်က့န့ၣ် ယဆိကမိၣ်လၢပကဆဲးမၤဒၣ်တၢ်လၢ online ပူၤလီၤ. အဃိသတးန့ၣ် တလိၣ်ခိးလၢကၠိပူၤဘၣ်လဲၤဘၣ်. အကဲသုစးထီၣ်ခဲသ့လီၤမ့ၢ်နီၤ. ပပှၤကၠိဖိတနီၤဒီးလဲၤဝဲန့ၣ်ဝဲဒၣ် 2 လါလံ, ဒီးပှၤလၢသးဆူၣ်ဒီးဟဲနုာ်လီၤအါထီၣ်သ့ၣ်တဖၣ်န့ၣ် ပတူၢ်လိာ်ဒံးစ့ၢ်ကီးန့ၣ်လီၤ. တၢ်ဘျုးတၢ်ဖှိၣ်လီၤ. အဝဲမ့ၢ်ဝဲဒၣ် Regina ကညီတၢ်ကစီၣ် ဘၣ်ဃးလၢပပှၤကညီကျိာ်ကၠိလၢဝ့ၢ် Regina န့ၣ်လီၤ. ပမၤစၢၤပပှၤကလုာ် ဒိၣ်ဒိၣ်မုၢ်မုၢ်တသ့ဘၣ်. ဘၣ်မနုၤဃိလဲၣ်, ပတၢ်ကူၣ်ဘၣ်ကူၣ်သ့လၢ ပကမၤအီၤ ဒိၣ်ဒိၣ်မုၢ်မုၢ်န့ၣ် တသ့ဘၣ်ဒီး တသ့ပသ့ဒီး ပကဲမိၢ်ပၢ်သ့ၣ်တဖၣ်ဒီး ပမၤဖံးတၢ်သ့အိၣ်ဒီးပှၤ အတမၤသ့အဒိၣ်တၢ်တခါလၢပပှၤကလုာ်အဂီၢ်န့ၣ်မ့ၢ်ဝဲဒၣ် ပတၢ်ပသိၣ်လိက့ၤပပှၤကလုာ်အကျိာ်အကျါ, ဒီးပပာ်ကဖၢလၢစ့ၢ်ကီးပသးလၢ ပအိၣ်ဒီးပကၠိသရၣ်သရၣ်မုၣ်သ့ၣ်တဖၣ် ဒီးပပှၤတဝၢဖိသ့ၣ်တဖၣ် အိၣ်ဒီးတၢ်သူၣ်ဆူၣ်သးဆူၣ်လၢ ဆှၢဖိဆှၢလံၤမ့ၢ်ဂ့ၤ, သိၣ်လိစၢၤဟ့ၣ် volunteer လၢ တၢ်သိၣ်လိမၤစၢၤအပူၤသ့ၣ်တဖၣ်န့ၣ် ပစံးဘျုးအဝဲသ့ၣ်တဖၣ် ဒီးပပာ်ကဖၢလၢပသး လၢကညီတဝၢခၢၣ်စး ပပာ်ကဖၢလၢပသးန့ၣ်လီၤ. တၢ်ဘျုးဒိၣ်မး လၢသုကနၣ်ဘၣ်တၢ်ကစီၣ်လၢမုၢ်တဟါညါအံၤ, မ်တၢ်ထံၣ်တၢ်တီကစၢ်ကအိၣ်ဒီးသု ပူၤဖျဲးဒီးတၢ်ဆူးအၢဆါသီက့ၤဂီၤဒဲးန့ၣ်တက့ၢ်. တၢ်ဘျုး, bye bye.